ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ယပှၤကလုာ် ကညီဖိ လၢအဲၣ်တၢ်မ့ၢ်တၢ်တီလၢရၤလီၤသးလၢဟီၣ်ခိၣ်ချၢဒီတဘ့ၣ်ညါ, ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလိာ်တၢ်လၢပှၤကလုာ်အဂီၢ် တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤ, မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ ကတိၤဒံးဘ့ၣ် ကတိၤခီၣ်ဆၢဒၣ်က့ၤ ပခိၣ်ပနၢ်တဂၤ, ပခိၣ်ပနၢ်တဂၤအံၤန့ၣ် အိၣ်ဝဲဒၣ်လၢသုးက့လွံၢ်တကပၤ, ဒီးအသုးထံးဂၤန့ၣ် ဘၣ်ဃးဝဲတၢ်ကရၢကရိအသုးထံးဂၤန့ၣ် ဘၣ်ဃးဝဲဒၣ်ဒီး KNDO သုးရ့ၣ် 7 သုးဒ့ 2 အသုးဒ့ခိၣ် သုးခိၣ်ကၠီၤထိ ဒီးအတၢ်စံးတၢ်ကတိၤတခါလၢပျၢ်လီၤဝဲလၢကလံၤကျါလၢ YouTube ဝဲ ယနာ်လၢပှၤအါဒံအါဂၤကကွၢ်ဘၣ်အတၢ်လံ. လၢတၢ်န့ၣ်အဃိဒီး ယနီၢ်ကစၢ်ဒၣ်ယဲ ယကဟဲကတိၤဒံးဘ့ၣ်ဒီးအီၤဒီးကတိၤခီၣ်ဆၢက့ၤအီၤတၢ်လၢအလိၣ်သ့ၣ်တဖၣ်တဆံးတက့ၢ်. ဒီးယဃ့ဝံသးစူၤဘၣ် ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲး, ယ video တခါအံၤန့ၣ် တုၤမ့ၢ်ယပျၢ်လီၤလၢကလံၤကျါဒီး ဝံသးစူၤစဲန့ၢ်ဘၣ်လိာ်သး ဒုးသ့ၣ်ညါဘၣ်လိာ်သး ဘၣ်မနုၤဃိလဲၣ်န့ၣ် ဆၢကတီၢ်ခဲခဲအံၤန့ၣ် ပခိၣ်ပနၢ်သ့ၣ်တဖၣ်န့ၣ် သူအီၤခူသူၣ်ဝဲပှၤလၢတၢ်ဖီလာ်သ့ၣ်တဖၣ်န့ၣ် ဒ်သိးဒီး အခီပညီအဝဲသ့ၣ်အိၣ်မူဝဲကသ့အဂီၢ်ဒ်သိး သံနာ်က့အလုၢ်အပှ့ၤတအိၣ်ဘၣ်. တၢ်တခါန့ၣ် ပှၤလၢတၢ်ဖီလာ်သ့ၣ်တဖၣ်န့ၣ် တနီၤနီၤန့ၣ် တနီၣ်ပာ်သူၣ်ပာ်သးဒီး အဝဲန့ၣ် သ့ၣ်ညါဝဲတချၢးခံန့ၣ်ဘၣ်အိၣ်လၢတၢ်ဂ့ၢ်ဝဲန့ၣ်န့ၣ် ယအဲၣ်ဒိးလၢ ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ် ကစဲန့ၢ်လိာ်သးဒီး ဆှၢန့ၢ်လိာ်သးတဂၤဘၣ်တဂၤ တဂၤဘၣ်တဂၤ ဒီးဟ့ၣ်ဂံၢ်ဟ့ၣ်ဘါလိာ်သးလၢ like, subscribe ဒီး comment ခဲခဲန့ၣ် တချုးလၢယလဲၤလၢတၢ် အဝဲန့ၣ်တၢ် debate ဒီး တၢ်ကတိၤခီၣ်ဆၢဒံးဘၣ်န့ၣ် ယအဲၣ်ဒိးဟ့ၣ်အီၤတၢ်ယူးယီၣ်လၢသုးခိၣ်ကၠီၤထိအအိၣ် သုးခိၣ်ကၠီၤထိမ့ၢ်ပှၤလၢတဲသကိးဘၣ်တၢ်ဒီးယၤဒီး ယဂုာ်ကျဲးစၢး ဆဲးကျၢဆဲးကျိးဒီးဒုးဖီလာ်န့ၢ်စုဒီး သုးခိၣ်အဲၣ်ခွံ ဘၣ်မနုၤလဲၣ်န့ၣ် ယသ့ၣ်ညါလၢဆၢကတီၢ်ခဲကဲလၢသုးက့လွံၢ်ဟီၣ်ကဝီၤပူၤ ဒီးလၢသုးက့အဂုၤအဂၤစ့ၢ်ကီးန့ၣ် ပှၤလၢအမ့ၢ်ဂဲၤဆၢထၢၣ်ဒီး တြီဆၢဝဲဒၣ်ဒုၣ်ဒါန့ၣ် အဝဲန့ၣ်ခိၣ်နၢ် KNU ခိၣ်နၢ် KNLA ခိၣ်နၢ်သ့ၣ်တဖၣ်န့ၣ် တဟ့ၣ်ဂံၢ်ဟ့ၣ်ဘါဒီးတဟ့ၣ်ဝဲတၢ်ပျဲဘၣ်. လၢတၢ်န့ၣ်အဃိန့ၣ် ယနီၢ်ကစၢ်ဒၣ်ယဲန့ၣ် ယတဲသကိးဘၣ်တၢ်ဒီးသုးခိၣ်ကၠီၤထိ ဒီးတကးဘၣ်န့ၣ် ပှၤလၢမၤသကိးဒီးသုးခိၣ်ကၠီၤထိလၢတၢ်ဖီလာ်သ့ၣ်တဖၣ် အတၢ်ဆဲးကျၢဆဲးကျိးဒီးယၤအိၣ် လၢတၢ်ဂ့ၢ်ဝဲန့ၣ်အဃိန့ၣ် တၢ်တၢတခါန့ၣ် ယဟ့ၣ်အီၤတၢ်ယူးယီၣ်ပာ်ကဲလၢတၢန့ၣ် အဝဲဒၣ်မ့ၢ်ကညီ မ့ၢ်ယပှၤကလုာ် ယအဲၣ်ဘၣ်အီၤ ယယူးယီၣ်ပာ်ကဲဘၣ်အီၤ ယယူးယီၣ်ပာ်ကဲဘၣ်သုးခိၣ်ကၠီၤထိ တၢ်ခံခါတခါဃီန့ၣ် အဝဲသ့ၣ်ညါအမူအဒါလၢကဘၣ် တြီဆၢဝဲဒၣ်အဒုၣ်အဒါလၢအဟီၣ်ကဝီၤပူၤ ဒီးတၢ်သၢခါတခါန့ၣ်မ့ၢ်ဝဲဒၣ် ကညီခိၣ်နၢ်တဂၤ ယယူးယီၣ်ပာ်ကဲဘၣ်အီၤ ဒီးခဲခဲန့ၣ် ပကလဲၤလၢအဝဲ အတၢ်စံးတၢ်ကတိၤလၢ ပာ်ဖျါထီၣ်ဝဲသ့ၣ်တဖၣ်န့ၣ် အတၢ်ဂံၢ်ဆူၣ်အိၣ်ဒ်လဲၣ်ဒီးအတၢ်ဂံၢ်စၢ်အိၣ်ဒ်လဲၣ်န့ၣ် ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ် ကကနၣ်ဝဲဒၣ်. ကဲခဲအံၤပကလဲၤလၢတၢ်အဝဲ သုးခိၣ်ကၠီၤထိအတၢ်စံးတၢ်ကတိၤလီၤ. ဒီးလၢအအိၣ်ဒီးန့ၣ် မ့ၢ်တၢ်ပှၤခဲလၢာ်လီၤ. တၢ်ဆီၣ်ထွဲမၤစၢၤသ့ၣ်တဖၣ်လၢအဟဲလၢထံချၢ ကီၢ်ချၢသ့ၣ်တဖၣ်န့ၣ် ဒီးထံဖိကီၢ်ဖိနာ်အီၤဝဲဒၣ်ဒီး ဆှၢလီၤဝဲတၢ် အကူအညီ ကျိၣ်စ့သ့ၣ်တဖၣ် လၢတၢ်လိၣ်ဘၣ်ဘၣ်ကီဝဲဒၣ်ဃ့ထီၣ်ဝဲဒီး ထံဖိကီၢ် အဲၣ်ဒိးတဲဝဲဒၣ်ဒ်အံၤ, သုးလၢအအိၣ်ထီၣ်သ့ၣ်တဖၣ်န့ၣ် မ့ၢ်ဒၣ်သုးခိၣ်အဲၣ်ခွံအသုးခဲလၢာ်လီၤ. ဒီး ခီဖျိလၢကမျၢၢ် နာ်အီၤဒီးကမျၢၢ်နာ်န့ၣ်အဃိန့ၣ် တၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် ဃ့ထီၣ်ဝဲလၢကမျၢၢ်အအိၣ်ဒီး ကမျၢၢ်ဆှၢလီၤလၢအအိၣ်ခဲလၢာ်လီၤ. အဲၣ်ဒိးတဲဝဲဒ်န့ၣ် နာ်ဝဲလၢမ့ၢ် ပှၤတဖုလၢ အသဲစးအိၣ်ဒီးအထံဖိကီၢ်ဖိ မၤတၢ်ဒီးအထံဖိကီၢ်ဖိ ဂဲၤဆၢထၢၣ်မၤသကိးဒီးအထံဖိကီၢ်ဖိဒီး ထံဖိကီၢ်ဖိ ဟ့ၣ်လီၤဝဲဒၣ်ကျိၣ်စ့အတၢ်ဖိတၢ်လံၤ အဲၣ်ဒိးတဲဝဲဒ်အံၤ, ခီဖျိလၢကမျၢၢ်ကန့ၣ်ထံၣ်ဝဲလၢမ့ၢ်ပှၤသုးခိၣ်အဲၣ်ခွံ ဒီးအပှၤမၤသကိးတၢ်ဖိခဲလၢာ် ကီၢ်သူလ့ၤသုးမုၢ်ဒိၣ်လၢပူၤကွံာ်န့ၣ် ဘၣ်တၢ်ဒုးအိၣ်ဒီးလၢ KNDO သုးရ့ၣ်လီၤဆီ ထံၣ်ဝဲလၢသုးတဖုအံၤ ဂဲၤဆၢထၢၣ်လၢတၢ်မ့ၢ်တၢ်တီအဃိဒီး ကမျၢၢ်ထံဖိကီၢ်ဖိဆီၣ်ထွဲဟ့ၣ်ဂံၢ်ဟ့ၣ်ဘါအဃိဒီး ဆှၢလီၤဝဲတၢ်မၤစၢၤလၢသုးခိၣ်အဲၣ်ခွံအအိၣ်န့ၣ်လီၤ. ဒီးမ့မ့ၢ်လၢအအိၣ်တကပၤဃီန့ၣ် တၢ်တိစၢၤမၤစၢၤတလဲၤလီၤဘၣ်အဃိဒီး ခီဖျိလၢအဝဲတူၢ်ဘၣ်ဝဲဒ်သိးဒီး တူၢ်ဘၣ်ဝဲတမုာ်ဘၣ်အဃိဒီး အဲၣ်ဒိးကတိၤဃီၤတၢ်ကတိၤတခါအံၤလိၤလိၤဆူသုးခိၣ်အဲၣ်ခွံအအိၣ်, ကဲပကလဲၤကနၣ်သကိးဆူညါဒီး ထံၣ်ဝဲလၢ သးပှၢ်လၢ အစၢၤတၢ်ခဲလၢာ်ခဲဆ့န့ၣ် မ့ၢ်ဒၣ်သးပှၢ်ခဲလၢာ်လီၤ. ဒီးယမ့ၢ်ကွၢ်ကဒါက့ၤန့ၣ် စးထီၣ်လၢယဂဲၤဆၢထၢၣ်ဒီး စၢၤတၢ် လၢ 2021 န့ၣ်လီၤ. တုၤလၢ 2022 ဝံၤန့ၣ် သုးခိၣ်အဲၣ်ခွံ ကမၤစၢၤယၤ လၢတိချံမျိာ်သး လၢတၢ်ကိးမံၤဒဲး လၢတၢ်ဆီ စးထီၣ်လၢ 2021 ဒီးတုၤလၢ 2022 ဝံသးဂဲၤဆၢထၢၣ်ဒုးတၢ်အံၤန့ၣ် အခီပညီန့ၣ် လၢတၢ်ကိးမံၤဒဲးအပူၤန့ၣ် သုးခိၣ်အဲၣ်ခွံတဆီၣ်ထွဲဘၣ်အီၤလၢတၢ်နီတမံၤဘၣ်တဲဝဲ, ဒီးဆီၣ်ထွဲနၤဝဲလၢနဂဲၤဆၢထၢၣ်ဃီဒီး အဝဲပဆဲးကျၢဆဲးကျိး ပမ့ၢ်နဖီၣ်လီၤစုဒီးသုးခိၣ်အဲၣ်ခွံန့ၣ် နတမၤနတမၤဘၣ်ဘျီဒီး တမ့ၢ်အပှၤ အခီပညီဃီဒီး နဲနတၢ်လဲၤကျဲဃီမ့ၢ်ဒ်လဲၣ်ဒ်လဲၣ်ဃီဒီး ပတနၢ်ပၢၢ်နတၢ်ခဲလၢာ်ဘၣ်ဒီး အဝဲသုးခိၣ်အဲၣ်ခွံဆီၣ်ထွဲနၤသ့ဝဲလဲၣ်ဒီးတခါဝဲန့ၣ် ပကဆဲးကနၣ်ဒီးဆူညါဒီး ယတထံၣ်ဒံးနီတဘျီဘၣ်, ယနီၢ်ကစၢ်ယအုၣ်ယသးပူၤလီၤ. ဒီးအဝဲဒၣ် ပာ်ဖျါထီၣ်ဝဲဆူ ပပှၤကလုာ်ပှၤကညီ ပထံဖိကီၢ်ဖိလၢအအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ်, တဲဝဲသးဆှၢလီၤန့ၢ်ယတၢ်ဖိတၢ်လံၤ, သးမၤစၢၤလီၤယတၢ်ဖိတၢ်လံၤ, ယဲန့ၣ်ယမၤတၢ်လၢ ပှၤကိးဂၤဒဲးအတၢ်ဘၣ်သးလီၤ. ယတမၤတၢ် မ့မ့ၢ်တၢ်တခါဝဲန့ၣ်ခီဒုန့ၣ် အဝဲယတသ့ၣ်ညါထွဲဘၣ်ဘၣ်. ယဲယမ့ၢ်တသ့ၣ်ညါထွဲဘၣ်ခီဒု ယတဲလၢယတသ့ၣ်ညါထွဲဘၣ်လီၤ. ဒ်သိးဒီးသုးခိၣ်အဲၣ်ခွံကပာ်ဖျါထီၣ်ဝဲလၢ ကမျၢၢ်ကျါလၢကဆှၢလီၤန့ၢ်သုးခိၣ်စီၤထိအတၢ်ဖိတၢ်လံၤ တၢ်လိၣ်ဘၣ်သ့ၣ်တဖၣ်ခီဒု မ့ၢ်ယၤတမ့ၢ်ယၤခီဒု ယတသ့ၣ်ညါထွဲဘၣ်တၢ်တခါဝဲန့ၣ်, အဝဲန့ၣ်ယတသ့ၣ်ညါဘၣ် ယတဲယတသ့ၣ်ညါဘၣ်လီၤ. သုမ့ၢ်ဒီးယခိၣ်ယနၢ်ဒ်သိးသိး ယတအိၣ်ဃူနီကပၤဘၣ်. တၢ်လၢအမ့ၢ်ဘၣ်ယတဲလၢဘၣ် မ့ၢ်တဘၣ်ဘၣ် ယတူၢ်လိာ်မ့ၢ်တသ့ဘၣ် ယတဲလၢယတူၢ်လိာ်တသ့ဘၣ်လီၤ. အဝဲန့ၣ်ဒ်သုမ့ၢ်ခိၣ်နၢ် ယပာ်လုၢ်ပာ်ပှ့ၤသု သုကဘၣ်အိၣ်ဒီးခိၣ်နၢ်အကံၢ်အကီ, သုကဘၣ်သ့တူၢ်လိာ်တၢ်ဘၣ်ဒီးတၢ်ကမၣ်, တၢ်မ့ၢ်ဘၣ်ဒီးကဘၣ်တဲလၢဘၣ်, တၢ်မ့ၢ်ကမၣ်ဒီးကဘၣ်တဲလၢကမၣ်. ကဲပကဆဲးကနၣ်ဆူညါ. တၢ်လံၣ်တၢ်လီဘၣ်. ယတဲတၢ်အံၤန့ၣ် ယတူၢ်တန့ၢ်လၢၤဘၣ်အဃိဒီးယဘၣ်တဲလီၤ. ထံဖိကီၢ်ဖိလၢအဆီၣ်ထွဲမၤစၢၤလီၤသးသ့ၣ်တဖၣ်မ့ၢ် နာ်ဝဲ ပှၤတဒူၣ်လၢအဂဲၤဆၢထၢၣ်ဒီးတၢ်မၤသကိးတၢ်ဝဲအံၤန့ၣ်ဒီး ဒ်သိးပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်ဒီး ပကဘၣ်မၤန့ၢ်က့ၤပထံပကီၢ်, ပကဒိးန့ၢ်က့ၤတၢ်မုာ်န့ၢ်တၢ်လီသ့ၣ်တဖၣ်န့ၣ် ထံဖိကီၢ်ဖိဂဲၤဆၢထၢၣ်ဒီးလီၤ. ပဘၣ်မၤတၢ်လၢတၢ်လံၣ်တၢ်လီတဂ့ၤ. သုးခိၣ်ကီၤလၤ သုးခိၣ်အဲၣ်ခွံ အဝဲဒၣ် လၢယကီၢ်ပူၤန့ၣ် ယတထံၣ်အီၤနီတဘျီဘၣ်. အဝဲဒၣ်တဆဲးကျၢယၤနီတဘျီဘၣ်. ယဲနာ်က့ဒီး ယတဆဲးကျၢအီၤနီတဘျီဘၣ်. အဲၣ်ဒိးတဲဝဲဒၣ်သုးခိၣ်ကီၤလၤ သုးခိၣ်အဲၣ်ခွံန့ၣ် တလိၣ်နမၤတၢ်လၢတၢ်လံၣ်တၢ်လီဘၣ် တဲဝဲဒၣ်. လၢသးအိၣ်တၢ်လီၢ်ဝံၤ သးတထံၣ်နၤနီတဘျီဘျီဘၣ်, နတဟဲတုၤနီတဘျီဘျီဘၣ်, ဒီးနတဆဲးကျၢသးနီတဘျီဘျီဘၣ်, ဒီးသးတဆဲးကျၢနၤနီတဘျီဘျီဘၣ်. ယအဲၣ်ဒိးတဲဒ်အံၤတၢ်တခါဝဲန့ၣ် ကယဲၢ်မ့ၢ် ပှၤလၢအမ့ၢ်ဂဲၤဆၢထၢၣ်ဒီး တြီဆၢအဒုၣ်အဒါန့ၣ် ပအိၣ်လၢအလီၢ်ခံ, သုးခိၣ်အဲၣ်ခွံဂဲၤဆၢထၢၣ် ပဟ့ၣ်ဂံၢ်ဟ့ၣ်ဘါ, သုးခိၣ်ကၠီၤထိဂဲၤဆၢထၢၣ် ပဟ့ၣ်ဂံၢ်ဟ့ၣ်ဘါ ခီဖျိလၢပအိၣ်လၢအဝဲသ့ၣ်လီၢ်ခံအဃိန့ၣ် ယနီၢ်ကစၢ်ဒၣ်ယဲန့ၣ် ယမၤတၢ်ဆဲးကျၢဆဲးကျိးဒီးသုးခိၣ်ကၠီၤထိ, ယတဲသကိးပတၢ်ဒီးသုးခိၣ်ကၠီၤထိ, ယမ့ၢ်ဖီၣ်လီၤစုမၤသကိးဒီးသုးခိၣ်အဲၣ်ခွံန့ၣ် အကစၢ်ဟ့ၣ်ယၤတၢ်စံးဆၢန့ၣ် ကလဲၤထံၣ်လိာ်သးဒီး KNU အခိၣ်အနၢ် KNLA အခိၣ်အနၢ်မ့ၢ်ဝံၤမး ကဟဲက့ၤလီၤန့ၣ် ကဟ့ၣ်ယၤတၢ်စံးဆၢ ဝံၤအလီၢ်ခံန့ၣ် ယတထံၣ်လၢဟ့ၣ်ယၤတၢ်စံးဆၢနီတမံၤဘၣ်တဘျီဃီဒီး လၢယထံၣ်ဘၣ်ဃီလၢပျၢ်လီၤဝဲလၢကလံၤကျါဒ်အံၤ လၢပဲာ်အၢပဲာ်သီဝဲသုးခိၣ်အဲၣ်ခွံအတၢ်ဂဲၤဆၢထၢၣ်ဝံၤ တဆီၣ်ထွဲအီၤဘၣ်, ဒီးကျိၣ်ဖိစ့ဖိလၢကမျၢၢ်ဆီၣ်ထွဲန့ၣ် လဲၤလီၤတၢ်လၢသုးခိၣ်အဲၣ်ခွံအိၣ်ခဲလၢာ်လီၤ. လဲၤလီၤလၢသုးခိၣ်အဲၣ်ခွံအိၣ်ဝဲ သုးခိၣ်အဲၣ်ခွံဂဲၤဆၢထၢၣ်ဒီးအမိၢ်အပၢ် အဝဲတဟ့ၣ်ဂံၢ်ဟ့ၣ်ဘါအမိၢ်အပၢ် တဖီၣ်ပျံၤအီၤ တဟ့ၣ်အီၤတၢ်ပျဲလၢကဂဲၤဆၢထၢၣ်တြီဆၢအဒုၣ်အဒါ ဂုာ်န့ၢ်က့ၤတၢ်လီၢ်တၢ်ကျဲဟီၣ်ကဝီၤ ကညီဖိ ပကတဲလၢအကီၢ်အတၢ်လီၢ်တၢ်ကျဲန့ၣ် လၢကဂဲၤဆၢထၢၣ်ဂုာ်န့ၢ်က့ၤဝဲ ကဒုးန့ၢ်က့ၤဝဲ န KNLA အခိၣ်အနၢ်ဒီးန KNU အခိၣ်အနၢ် တဟ့ၣ်တၢ်ပျဲတူၢ်လိာ်ဝဲသ့ၣ်တသ့ လၢတၢ်န့ၣ်အဃိဒီးဘၣ်ဂဲၤဆၢထၢၣ်ဒီးဝဲလၢ အဝဲ အနီၢ်ကစၢ်ဒၣ်ဝဲ လၢသုးခိၣ်နၢၤဒါအတၢ်ဖီၣ်ပျံၤအီၤ ဒီးကမျၢၢ်ထံဖိကီၢ်ဖိဆီၣ်ထွဲအီၤဒီးကျိၣ်ဖိစ့ဖိလဲၤလီၤဝဲလၢသုးခိၣ်အဲၣ်ခွံအိၣ်န့ၣ် ယအဲၣ်ဒိးတဲနၢ်ပၢၢ်ဘၣ်ဒၣ်က့ၤနၤကန့ၣ်တဆံးတက့ၢ် သုးခိၣ်ကၠီၤထိ. အဝဲဒၣ်ကဟ့ၣ်ယၤတၢ်ဖိတၢ်လံၤန့ၣ် ပစံးဒ်လၢအယံၤဒံးလီၤ. အဖိတတိၢ်ဘၣ် အဝဲဒၣ်တဆ့ညါတၢ်နီတမံၤဘၣ်. တၢ်လၢအဟဲန့ၣ် အဝဲဒၣ် တုၤလီၤလၢအဝဲအိၣ်ခဲလၢာ်ခဲဆ့ ဒီးအဝဲဒၣ် တၢ်လၢအဟဲန့ၣ် လဲၤတုၤဝဲဒၣ်လၢအဝဲအိၣ်ဝဲဒၣ် လဲၤတုၤဝဲလၢသုးခိၣ်အဲၣ်ခွံအိၣ်ဝဲသ့ သုးခိၣ်အဲၣ်ခွံဂဲၤဆၢထၢၣ်ဝဲအံၤန့ၣ် န့ၢ်တၢ် မ့ၢ်ဘၣ်တဲန့ၣ် ကမျၢၢ်ဟ့ၣ်တၢ်ဂံၢ်တၢ်ဘါလၢကဂဲၤဆၢထၢၣ်အဃိဒီး ကမျၢၢ်ဆီၣ်ထွဲဒီးလဲၤလီၤဝဲလၢအအိၣ်န့ၣ် ဒ်သိးမ့မ့ၢ်လၢသုးခိၣ်ကၠီၤထိဝဲအတၢ်ဂဲၤဆၢထၢၣ်ဃီဒီး ဂဲၤဆၢထၢၣ်ဝဲဒၣ်လၢ KNDO အတၢ်ဂဲၤဆၢထၢၣ်လိၤလိၤလီၤအဃိန့ၣ်ဒီး KNDO အိၣ်ဒီးအတၢ်ကရၢကရိ KNDO အိၣ်ဒီးအခိၣ်အနၢ်ဒီး လၢနတၢ်ဂဲၤဆၢထၢၣ်အံၤဃီဒီး နခိၣ်နနၢ်မ့ၢ်တဆီၣ်ထွဲနၤဘၣ် တၢ်ဒုးတၢ်ယၤလၢနဒုးအီၤခဲခဲန့ၣ် နခိၣ်နနၢ်မ့ၢ်တမၤပှဲၤန့ၢ်က့ၤနၤ အဝဲန့ၣ် နတၢ်ပီးတၢ်လီတၢ်စုကဝဲၤဘၣ်. သုးခိၣ်ကၠီၤထူယအဲၣ်ဒိးတဲနၤကဲ နကၠီၣ်ထံသးဘၣ်လံ, နကွၢ်ထံကွၢ်ဆးတၢ်သ့လံ. ယတၢ်ဂဲၤဆၢထၢၣ်တခါအံၤ ယအိၣ်ဒီးယခိၣ်ယနၢ်, ယခိၣ်ယနၢ်တဟ့ၣ်ယၤတၢ်ပျဲဘၣ်လၢကျဲဒ်လဲၣ်. တၢ်ဒုးတၢ်ယၤလၢယဒုးဒီးလၢာ်တနံၤဂီၢ်တနံၤဂီၢ် တဘျီဂီၢ်တဘျီဂီၢ်ဝံၤ ဘၣ်မနုၤဃိလၢခိၣ်နၢ်တထုးနၢ်မၤပှဲၤန့ၢ်က့ၤယၤဘၣ်လဲၣ်န့ၣ် ဒ်နမ့ၢ်ခိၣ်နၢ်တဂၤအသိးန့ၣ် နကၠီၣ်ထံသး နကွၢ်ထံကွၢ်ဆးတၢ်ဘၣ်လံ, ဘၣ်လုၢ်ဘၣ်ပှ့ၤလိာ်သး, ပတဲထဲန့ၣ်န့ၣ် ကမျၢၢ်လၢအဒိကနၣ်တၢ်သ့ၣ်တဖၣ်န့ၣ် နာ်ဝဲပၢၢ်လံ, လိၣ်ကဒီးလၢခိၣ်နၢ်ဒ်အမ့ၢ်နၤမ့ၢ်ဂ့ၤ မတၤမတၤမ့ၢ်ဂ့ၤဒီး ဒ်သုမ့ၢ်ပှၤတီခိၣ်ရိၣ်မဲအသိးဒီး ကြၢးလၢသုကသ့ၣ်ညါတၢ်ဝဲဂ့ၤန့ၢ်ဒံးကမျၢၢ်ဒံး, ကဲပကဆဲးကနၣ်ဆူညါ. ဒုးဒီးလီၤဝဲအတၢ်ကရၢကရိဒီးဝဲ, ဘၣ်ပနီၣ်လီၤဝဲ, လၢယမၤတၢ်အံၤတမၤတၢ်လၢကီၢ်လၤဘီအဂီၢ်ဘၣ်. အဲၣ်ဒိးတဲဝဲဒၣ်လၢသုးခိၣ်အဲၣ်ခွံအတၢ်ဂဲၤဆၢထၢၣ်ဝဲအံၤန့ၣ် သူၣ်ထီၣ်ဒၣ်ဝဲအတၢ်ကရၢကရိဒၣ်ဝဲဒီး ပာ်ပနီၣ်လီၤဒၣ်ဝဲအတၢ်ကရၢကရိဒၣ်ဝဲလီၤ. ဘၣ်မနုၤဃိလၢသုးခိၣ်အဲၣ်ခွံဘၣ်သူၣ်ထီၣ်အတၢ်ကရၢကရိဒၣ်ဝဲဒီး ပာ်ပနီၣ်လီၤဒၣ်ဝဲအတၢ်ကရၢကရိလဲၣ်န့ၣ် သုးခိၣ်ကၠီၤထူကြၢးနသ့ၣ်ညါ နဒုးတၢ်ခဲခဲအံၤန့ၣ် တၢ်လၢနတူၢ်ဘၣ်န့ၣ် ခိၣ်နၢ်တကဟုကယာ်နၤဘၣ်ဒီး ခိၣ်နၢ်တဆီၣ်ထွဲနၤလၢတၢ်ဒုးတၢ်ယၤ ကျိချံပှာ်သးတၢ်စုကဝဲၤဘၣ်. ကြၢးနနၢ်ပၢၢ်လံ. ဘၣ်မနုၤဃိလၢသုးခိၣ်အဲၣ်ခွံဘၣ်ဂဲၤဆၢထၢၣ်ဒီး ပာ်ပနီၣ်လီၤဒၣ်အတၢ်ကရၢကရိဒၣ်ဝဲလဲၣ်န့ၣ် ခီဖျိလၢဃ့ထီၣ်ဝဲဒၣ်ဒီးသုးက့လွံၢ်အခိၣ်အနၢ် သုးက့လွံၢ်အခိၣ်အနၢ်တူၢ်လိာ်တသ့ဘၣ်. ခီဖျိလၢသုးက့လွံၢ်အခိၣ်အနၢ်န့ၣ် ဆဲးစုပနီၣ်ဒီး အဝဲန့ၣ် ပယီၤသုးမီၤစိရိၤဒီး ဒုးတၢ်ယၤတၢ်ခးလိာ်သးတသ့လၢၤဘၣ်အဃိန့ၣ်န့ၣ် မတၤဂ့ၤမတၤဂ့ၤ မ့ၢ်ဂဲၤဆၢထၢၣ်ဒီးတဂၤလၢ်လၢ်န့ၣ် တဟ့ၣ်ဝဲတၢ်ပျဲနီတဂၤဂၤဘၣ်အဃိဒီး သုးခိၣ်အဲၣ်ခွံန့ၣ် ဂဲၤဆၢထၢၣ်ဒီးဝဲဒၣ်လၢ KNDO သုးရ့ၣ်လီၤဆီ, KNDO သုးရ့ၣ်လီၤဆီဝံၤဒီး ခီဖျိလၢ KNU NCA အခိၣ်အနၢ် နခိၣ်နနၢ်လၢနနာ်အီၤသ့ၣ်တဖၣ်န့ၣ် တဟ့ၣ်အီၤတၢ်ပျဲလၢကတီခိၣ်ရိၣ်မဲဝဲလၢ KNDO အသုးခိၣ်ကျၢၢ်ဘၣ်အဃိဒီး ဘၣ်တၢ်ထုးဒီးကွံာ်အဃိဒီး အဝဲဒၣ်ဒီးအပှၤမၤသကိးတၢ်ဖိကိးဂၤဒဲးန့ၣ် က့ၤဆီတလဲက့ၤဝဲဒၣ် တၢ်ကရၢကရိလၢအမ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်အတၢ်ကရၢကရိန့ၣ်လီၤ. ကြၢးလၢနနၢ်ပၢၢ် သုးခိၣ်ကၠီၤထူ အဝဲပတမ့ၢ်ဖိဒံဖိသၣ်လၢၤဘၣ်. ကဲပကဆဲးကနၣ်ဒီးဆူညါဒီး တမၤလၢပကိးဟဲပှ့ၤအဂီၢ်ဘၣ်. မၤတၢ်လၢယပှၤကလုာ်ဒီးယပှၤကညီ လၢအတူၢ်ဘၣ်ခီဘၣ်တၢ်တုၤမုၢ်တၢ်တနံၤန့ၣ် တၢ်ပၢၢ်ဆၢလၢအသူၣ်ထီၣ်သးဝံၤ လဲၤဝဲနံၣ် 73 နံၣ်အပူၤအံၤန့ၣ် ဒိးန့ၢ်ဒံးဘၣ်တၢ်မုာ်တၢ်ခုၣ် တၢ်ခွဲးတၢ်ယာ်နီတဘျီဒံးဘၣ်အဃိန့ၣ်ဒီး ဖဲအံၤန့ၣ် ယကနၢ်လီၤတဲတစဲးဖိ တၢ်ပၢၢ်ဆၢအတၢ်လဲၤကျဲယဲၢ်ဝဲဒၣ်အနံၣ် 73 နံၣ်လံဝံၤအံၤန့ၣ် ပတဒိးန့ၢ်ဘၣ်တၢ်မုာ်တၢ်ခုၣ်ဒံးဘၣ်န့ၣ် တၢ်ဖဲအံၤယဘၣ်သးတဲတစဲးဖိ ပှၤတနီၤနီၤတနီၣ်ပာ်သူၣ်ပာ်သးဘၣ်. ပှၤတနီၤနီၤန့ၣ် ပှၤပာ်ကဖၢလၢသးလၢတၢ်ပၢၢ်ဆၢန့ၣ် န့ၢ်ဝဲလၢအယံာ် တန့ၢ်ဝဲဒၣ်လၢအဝဲအခီပညီဃီဒီး တၢ်ကမၤန့ၢ်က့ၤထံသဘျ့ကီၢ်သဘျ့ကညီအကီၢ်ချ့ချ့န့ၣ် တနီၣ်ဆိကမိၣ်ဝဲဘၣ်. န့ၢ်ဝဲထဲတခါလၢတၢ်ပၢၢ်ဆၢခီဖျိလၢ ပခိၣ်ပနၢ်လၢဂဲၤလိာ်တၢ်အိၣ်ဒံးအဃိဒီး ခဲခဲန့ၣ်တၢ်ပၢၢ်ဆၢန့ၣ်အိၣ်ဒံး. ဘၣ်မနုၤဃိလၢဘၣ်အိၣ်ဒံးလဲၣ်န့ၣ် ယအဲၣ်ဒိးတဲတစဲးဖိဒ်အံၤ, တၢ်ပၢၢ်ဆၢန့ၣ် ပကန့ၢ်လၢအယံာ်မ့ၢ် ပကန့ၢ်လၢအယံာ်, ပကပာ်ကဖၢလၢပသးလၢအယံာ်အဃိဒီး ပကပာ်ကဖၢလၢအသးလၢ တၢ်ဆၢကတီၢ်ဖုကီၢ်ဖိအဖီခိၣ်ဒီး တၢ်လဲၤထီၣ်လဲၤထီလၢပကမၤန့ၢ်က့ၤပထံသဘျ့ကီၢ်သဘျ့ကီးလဲၣ်. ပှၤတနီၤနီၤန့ၣ် ထံၣ်ဝဲဒၣ်လၢ တၢ်ပၢၢ်ဆၢအနံၣ် 70 ဘျဲၣ်ဝံၤန့ၣ် ခီပညီခီန့ၣ် တလီၤပှီၢ်ဒံးဘၣ်, တလီၤပှီၢ်ဘၣ်ဝဲ ပှၤလၢအတူၢ်လိာ်တသ့ဘၣ် ဒ်သိးသုးခိၣ်အဲၣ်ခွံသ့ၣ်, ဒ်သိးနၤသ့ၣ်, ဒ်သိးသုးခိၣ်နၢၤဒါသ့ၣ် အိၣ်ဒံးအဃိန့ၣ် တၢ်ပၢၢ်ဆၢတကတၢၢ်ဒံးဘၣ် အိၣ်ဒံး. အဃိန့ၣ်န့ၣ်လၢ အဂၤတခါဃီန့ၣ် တၢ်ပၢၢ်ဆၢအတၢ်ယဲၢ်အံၤ လၢကလဲၤလၢညါခီ က့ၤလၢလီၢ်ခံဃီန့ၣ် တနီၣ်ကွၢ်သးဘၣ်. ပဝဲပကွၢ်ဝဲဒၣ်လၢတၢ်ပၢၢ်ဆၢအတၢ်ယဲၢ်အံၤန့ၣ် လၢမဲာ်ညါသ့ၣ်ကဘၣ်လဲၤက့ၤ, တၢ်လဲၤထီၣ်လဲၤထီသ့ၣ်ကဘၣ်အိၣ်က့ၤ, တၢ်ဂုၤထီၣ်ပသီထီၣ်သ့ၣ်ကဘၣ်အိၣ်က့ၤ သုးမုၢ်သံၣ်ဘိကဘၣ်အါထီၣ်, တၢ်စုကဝဲၤကဘၣ်အါထီၣ်, တၢ်ကူၣ်ဘၣ်ကူၣ်သ့အပတီၢ်ကဘၣ်ထီထီၣ်, ရူအိၣ်ဒ့အိၣ် အဝဲန့ၣ် အဖျၢၣ်ကဘၣ်အါထီၣ်, တြဲၤက့ၤသ့ၣ်တဖၣ်န့ၣ် တၢ်ခိတၢ်သွဲနုာ်လီၤအဖျၢၣ်ကဘၣ်အါထီၣ်, ဝံၤဒီး တၢ်သူၣ်ထီၣ်သုးမုၢ်သံၣ်ဘိသ့ၣ်တဖၣ်နာ်က့ အဂ့ၢ်ကဘၣ်ဆူၣ်ထီၣ်, ပကဘၣ်ကွၢ်လၢန့ၣ်ကီး တမ့ၢ်လၢတၢ်ပၢၢ်ဆၢအိၣ်ဒီးက့ၤလၢလီၢ်ခံကွ့ၢ်ကွ့ၢ်န့ၣ် ပပာ်ကဖၢလၢပသးတသ့ဘၣ်ဒီးတခါဝဲန့ၣ်, ကဲပကဆဲးကနၣ်ဒီးဆူညါဒီး တဂၤလၢအတန့ၢ် တဂၤလၢအတန့ၢ်, ပဘၣ်ဂဲၤဆၢထၢၣ်ဒီးမၤသကိးတၢ်လီၤ. ပဘၣ်လဲၤတၢ်လၢတၢ် တဂၤလၢအတန့ၢ် တဂၤလၢအတန့ၢ် ပကဘၣ်ဂဲၤဆၢထၢၣ်ဒီးမၤသကိးတၢ်လီၤန့ၣ် အန့ၣ်ယတူၢ်လိာ်သ့လီၤဒီးတခါန့ၣ် မ့မ့ၢ်ယန့ၣ်ဃီဒီး ဘၣ်မနုၤဃိလၢ ပဆဲးကျၢဆဲးကျိးနၤဒီး ပမၢနဖီၣ်လီၤစုဒီးသုးခိၣ်အဲၣ်ခွံန့ၣ် နတမၤဘၣ်လဲၣ်. နပျံၤမနုၤတခါလဲၣ်ဒီး နဘၣ်ယိၣ်မနုၤတခါလဲၣ်ဒီး လၢ နဖီတၢၣ်န့ၣ်အိၣ်ဒ်လဲၣ်ခါန့ၣ် ပကွၢ်န့ၣ်တဖျါရှဲဘၣ်ပှၤဘၣ်အဃိန့ၣ် ဒီးနနီၢ်ကစၢ်နာ်က့န့ၣ် တအဲၣ်ဒိးဖီလာ်စုဒီးသုးခိၣ်အဲၣ်ခွံဘၣ်အဃိန့ၣ် ပကမၤသကိးဃူဃူဖိးဖိးန့ၣ် ပကဘၣ်မၤသကိးအီၤဒ်လဲၣ်ဃူဃူဖိးဖိးန့ၣ် နပာ်ဖျါန့ၢ်ပှၤထံၣ် အဒိန့ၣ် နဆဲးကျၢဒီးသုးခိၣ်အဲၣ်ခွံ နဆဲးကျၢလဲၤလိာ်တန့ၢ်ဘၣ်, နဃ့ဖီလာ်စုဒီးသုးခိၣ်အဲၣ်ခွံလဲၤလိာ်တန့ၢ်ဘၣ်, မ့မ့ၢ်ယါခါန့ၣ် တဲပျးပှၤ လၢတၢ်ဘၢၣ်စၢၤန့ၣ် ပကနုာ်လီၤဃုဃိထံဒီး ပကမၤသကိး ပကဃုကျဲဒ်သိးတဖီလာ်စုကန့ၢ်အဂီၢ်, အဝဲပကကမျၢၢ် ပကဟံးမူဒါ, ပကဟံးမူဒါယလဲၣ် ပကတဲသကိး, ပကတဲသကိးမ့ၢ်တန့ၢ်ဘၣ်န့ၣ် မ့ၢ်လိၣ်လၢသုးခိၣ်အဲၣ်ခွံဒီး ပကတဲလၢလိၣ်လၢသုးခိၣ်အဲၣ်ခွံ, မ့ၢ်လိၣ်လၢသုးခိၣ်ကၠီၤထိ မ့ၢ်လိၣ်လၢသုးခိၣ်မတၤမတၤ ပကတဲလၢလိၣ်လၢပှၤဝဲန့ၣ်ပှၤဝဲ ကၠီၤသူဝဲန့ၣ် ကၠီၤဝါဝဲန့ၣ် ပကမၤယါန့ၣ် ပဘၣ်လဲၤတၢ်လၢတၢ်မၤသးမၤတမံၤဃီလီၤ. တၢ်လၢ KNDO န့ၣ် တၢ်သူၣ်ထီၣ်သး လၢစးထီၣ်ဝဲ ပကဘၣ်လဲၤလၢတၢ်မၤတမံၤဃီန့ၣ် ပကဘၣ်လဲၤတၢ်မၤတမံၤဃီန့ၣ် ပကဘၣ်လဲၤတၢ်မၤတမံၤဃီဒ်လဲၣ် ပကကနၣ်ဒံး တၢ်တခါအံၤအဝဲ ပှၤတနီၤနီၤတဲဝဲဒီး တနီၤပာ်သူၣ်ပာ်သးက့ၤဝဲဘၣ် ပကကနၣ်ယါ တၢ်မၤတမံၤဃီန့ၣ် ပကမၤအီၤဒ်လဲၣ်. KNDO န့ၣ် ကဘၣ်အိၣ်ဝဲတဖုလီၤ တဲဝဲဒၣ်. တကရၢညါအံၤ ဝဲဒၣ် KNDO အဂၤန့ၣ် သုးရ့ၣ်န့ၣ်အိၣ်ဝဲဃိးဘ့ၣ်လီၤ. ဘၣ်မနုၤအဃိန့ၣ်န့ၣ် တၢ်ဆီထီၣ်ဝဲ တၢ်လီၤဆီထီၣ်ဝဲန့ၣ် KNDO န့ၣ် အိၣ်ဝဲဒၣ်သုးရ့ၣ်ဃိးဘ့ၣ်, KNDO တၢ်ကရၢကရိန့ၣ် အိၣ်တဖုလီၤ အိၣ်သုးရ့ၣ်ဃိးဘ့ၣ်, ဒီးမ့မ့ၢ်ယယါန့ၣ်ခီန့ၣ် သုးခိၣ်ကၠီၤထိ ယအဲၣ်ဒိးသံကွၢ်နၤတစဲးဖိ, KNDO မ့ၢ်အိၣ်သုးရ့ၣ်ဃိးဘ့ၣ် လၢသုးက့လွံၢ်န့ၣ် အိၣ်ဝဲဒၣ်သုးရ့ၣ်တရ့ၣ်, သုးရ့ၣ်တဘ့ၣ်ဖဲန့ၣ်, ဘၣ်မနုၤဃိလၢနဘၣ်ဂဲၤဆၢထၢၣ်ဒီးဒုးတၢ်ဖဲနသုးဒ့ခံဖိတဒ့လီၤလဲၣ် လၢအဝဲဒူၣ်ဟီဘၣ်မလဲၣ်, ဘၣ်မနုၤဃိလၢတဒုးတၢ်ဘၣ်လဲၣ်န့ၣ်, အဝဲလၢတၢ်ဂ့ၢ်ဒ်လဲၣ်, လၢတၢ်ဂ့ၢ်ဒ်လဲၣ်ဒီး အဝဲန့ၣ် မ့ၢ် ခိၣ်နၢ်ဟ့ၣ်တၢ်ပျဲယၤမ့ၢ် အဝဲသ့ၣ်တမၤဘၣ်ခီ မ့တမ့ၢ်ဘၣ်ခီ မ့ၢ်ခိၣ်နၢ်တဟ့ၣ်တၢ်ပျဲဘၣ်ခီ မ့တမ့ၢ်ဘၣ်ခီ နဲနနာ်က့ၢ်အဃိဒီး နဂဲၤဆၢထၢၣ်ဒီးခးတၢ်ခီန့ၣ်, အန့ၣ်ကြၢးလၢနပာ်သူၣ်ပာ်သးအါဒီးဖဲန့ၣ်တစဲးဖိ ကဘၣ်မၤတၢ်ဒ် တၢ်သီကျိၣ်မဲ, တၢ်သိၣ်တၢ်သီအဖီခိၣ်, ကဘၣ်လဲၤဝဲ ကျဲတဘိဃီလီၤ. ကဘၣ်မၤဒ်သိးဒီး KNU တၢ် KNDO တၢ်သိၣ်တၢ်သီတမံၤဃီ ကျဲတဘိဃီဝဲန့ၣ်န့ၣ်, အဝဲန့ၣ်န့ၣ် ပကတဲလၢ KNDO န့ၣ် အဝဲခဲခဲအံၤန့ၣ် မတၤတီခိၣ်ရိၣ်မဲလဲၣ်. ပမ့ၢ် မ့မ့ၢ်ဒ်သိးပျံၤတဘိသ့ၣ်ဒီး ပမ့ၢ်လူၤဃုကးဒီးလၢအခီၣ်ထံးန့ၣ် ပမ့ၢ်ဟဲ ပမ့ၢ်ဆှီကွၢ်တုၤလၢအကတၢၢ်န့ၣ် က့ၤကတၢၢ်ဖဲလဲၣ်ဒီး လၢပျံၤန့ၣ်အလီၢ်ခံန့ၣ်အိၣ်ဒီးမတၤလဲၣ်, KNDO န့ၣ် မတၤဖီၣ်ပျံၤလဲၣ်. ယတၢ်နၢ်ပၢၢ်မ့ၢ်တကမၣ်ဘၣ်န့ၣ် KNDO လၢနဂဲၤဆၢထၢၣ်ဒီးဟူးဂဲၤခဲခဲအံၤန့ၣ် လၢအလီၢ်ခံန့ၣ် မ့ၢ်ဒၣ်ပှၤသ့ၣ်တဖၣ်လၢ ထိလီၤစုမုၢ်ကျၢၢ်ဒီးဒုၣ်ဒါလၢ မၤသကိးမုၢ်ကျိၤဝဲၤကွာ်လၢတအဲၣ်ဒိးဝဲတၢ်ဒုးတၢ်ယၤဘၣ်ဒီး တဟ့ၣ်ဝဲသုးဖိလၢတၢ်ဖီလာ်သ့ၣ်တဖၣ်ဒုးတၢ်ယၤတၢ်ဘၣ်အဃိ အတၢ်ဖီၣ်ပျံၤနၤလီၤ. လၢတၢ်န့ၣ်အဃိဒီးတဆီၣ်ထွဲနၤလၢ တၢ်စုကဝဲၤ တဆီၣ်ထွဲနၤလၢကျိချံပှာ်သၣ်ဘၣ်. လၢတၢ်န့ၣ်အဃိန့ၣ် တလိၣ်လၢနက့ၤပာ်ဒ့ၣ်ပာ်ကမၣ်သုးခိၣ်အဲၣ်ခွံဘၣ်. တၢ်လၢယအဲၣ်ဒိးတဲနၤန့ၣ် နဘၣ်က့ၤထံၣ်က့ၤတၢ်လၢန့ၣ်ကီး လၢပျံၤအကၠီၣ်ခံဒီးပျံၤအခီၣ်ထံးန့ၣ် မတၤအိၣ်မတၤအိၣ်လဲၣ်. ယအဲၣ်ဒိးလၢနက့ၤကွၢ်က့ၤလၢန့ၣ်ဒီးနၢ်ပၢၢ်တၢ်ဝဲန့ၣ်ကီး ကဲပကကနၣ်တၢ်လၢညါဒီး ဘၣ်မၤလံမၤလီထံဖိကီၢ်ဖိတဂ့ၤ. တၢ်လၢထံဖိကီၢ်ဖိန့ၣ် နမူဒီးအနုၢ်ထံလီၤ. နမူဒီး ထံဖိကီၢ်ဖိလီၤ. နအီၣ်ထံဖိကီၢ်ဖိအနုၢ်ထံလီၤ. နဘၣ်မၤဒ်ဒီးထံဖိကီၢ်ဖိအတၢ်ဘၣ်တၢ်ဒိးလီၤ. တၢ်ဘၣ်ဆၢဂ့ၤတၢ်သူၣ်ထီၣ်သးမ့ၢ် တၢ်ကလီကလီဘၣ်. မ့တမ့ၢ်ဘၣ်လၢထံဖိကီၢ်ဖိအဂံၢ်အဘါန့ၣ် တၢ်ဘၣ်ဆၢဂ့ၤသူၣ်ထီၣ်သးတမ့ၢ်ဘၣ်. တဘၣ်လံဘၣ်လီပထံဖိကီၢ်ဖိတဂ့ၤ. အဝဲတလံတလီထံဖိကီၢ်ဖိဘၣ်လၢယတၢ်ထံၣ်န့ၣ်ကယဲၢ်ဂီၤ သုးခိၣ်အဲၣ်ခွံအတၢ်ဂဲၤဆၢထၢၣ်ဝံၤန့ၣ် မိၢ်ပၢ်လၢကကဟုကယာ်အီၤတအိၣ်ဘၣ်. ခီဖျိလၢထံၣ်ဝဲဒၣ်လၢပယီၤသုးမီၤစိရိၤအံၤန့ၣ် ကဟဲဒိးဘျၢပကီၢ်သူလ့ၤပူၤလီၤ. ကဟဲဒိးဘျၢဝဲဒၣ်ပသုးက့လွံၢ်လီၤ. ပမ့ၢ်တဂဲၤဆၢထၢၣ်ဒီးဘၣ်န့ၣ် တညီဘၣ်အဃိဒီး ခီဖျိလၢဂဲၤဆၢထၢၣ်ဒီး အဝဲန့ၣ် အမိၢ်အပၢ်လၢအမ့ၢ်ဝဲဒၣ် KNU အခိၣ်အနၢ် အမိၢ်အပၢ်လၢအမ့ၢ်ဝဲဒၣ် KNLA အခိၣ်အနၢ်လၢသုးက့လွံၢ်ပူၤန့ၣ် တဟ့ၣ်တၢ်ပျဲဘၣ်အဃိဒီး ဘၣ်ဂဲၤဆၢထၢၣ်ဒီးဝဲဒၣ်လၢကမျၢၢ်အတၢ်ဆီၣ်ထွဲ, တမ့ၢ်လၢလံၣ်အီၤလီအီၤကမျၢၢ်ဘၣ်. ကျိၣ်စ့လၢအလဲၤလီၤန့ၣ် သူၣ်ဒီးသုးဂံၢ်ဘါ သူၣ်ဒီးတၢ်ဘီတၢ်လီ, ကျိတခိၣ်အလုၢ်အပှ့ၤဆံးအါလဲၣ်. ပှၤကညီအဂၤ 100 န့ၣ် အီၣ်ဒီးတနံၤလၢာ်ဆံးအါလဲၣ်. ထဲတၢ်အီၣ်တၢ်အီတကးဘၣ်န့ၣ် သုးတဂၤအပီးအလီန့ၣ်လၢာ်ဆံးအါလဲၣ်. တမ့ၢ်လံၣ်အီၤကမျၢၢ်ဘၣ် အဝဲတၢ်တခါဝဲန့ၣ် ယအဲၣ်ဒိးတဲဖဲန့ၣ်တစဲးဖိ. မ့ၢ်လံၣ်အီၤဝဲခါလံၣ်အီၤဝဲလၢကျဲဒ်လဲၣ်န့ၣ် ပာ်ဖျါန့ၢ်ပှၤ, ပာ်ဖျါန့ၢ်ပှၤဒီးအသ့အကါ, ဒ်သိးဒီးပ အခီပညီကပကတဲပျးက့ၤအကစၢ်ကဘၣ်ဒၣ်ဝဲ နၤအံၤနလံၣ်အီၤဒီး ဝဲန့ၣ်ဝဲအံၤ ဝဲန့ၣ်ဝဲအံၤ ဒ်သိးပတဲပျးကစၢ်ကဘၣ်ဒၣ်ဝဲ ကဲပဆဲးကဆဲးကနၣ်ဒီးဆူညါဒီး နမ့ၢ်ဆှၢလီၤလၢယတၢ်ဖိတၢ်လံၤန့ၣ် ယတဲအီၤလၢအဂ့ၤလီၤ. နမၤတၢ်ကဘံၣ်ကဘျၣ်အဃိန့ၣ်ဒီး ယတူၢ်တန့ၢ်ဘၣ်ဒီး ယဘၣ်ကတိၤတၢ်လီၤ. ထံဖိကီၢ်ဖိလၢအအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ်ဒီး လၢအဝဲသ့ၣ်အတၢ်သူၣ်က့ၣ်သးကဲ ဒ်သိးအတၢ်ဘှ့ၣ်ဆှၢသ့ၣ်တဖၣ်အံၤန့ၣ် ကဒိၣ်ထီၣ်ထီထီၣ်အဂီၢ် ကမၤန့ၢ်က့ၤအထံအကီၢ်အဂီၢ်ဒီး မုၢ်နၤတဆံးမုၢ်ဆါတဆံး အဝဲသ့ၣ်အိၣ်ဝဲတသ့ဘၣ် ကဘၣ်ဃုဝဲကျိၣ်စ့ လၢပပှၤတၢ်ဘှ့ၣ်ဆှၢ ပပှၤကလုာ်ဒူၣ်ဖိအဂီၢ် တၢ်စုကဝဲၤပီၣ်လီကဂ့ၤထီၣ်အဂီၢ် ဒီးအဝဲသ့ၣ်မၤဝဲလၢအဂံၢ်အဘါလီၤ. လၢအတၢ်ကဂံၢ်စၢ်သးအဲၣ်စၢ်အဖီခိၣ်လီၤ. ပတဘၣ်လီထံဖိကီၢ်ဖိတဂ့ၤ. ခဲကဲပလီထံဖိကီၢ်ဖိန့ၣ်တဘံၣ်လၢၤဘၣ်. မ့မ့ၢ်လၢခါလၢအပူၤကွံာ်န့ၣ် ပလီတၢ်လိၣ်တၢ်ဘံၣ်လီၤ. နီၢ်ကစၢ်ဒၣ်ယဲဂဲၤဆၢထံၣ်ဒီးယမူဒၣ်ထံဖိကီၢ်ဖိလီၤ. ဒီးယကကွၢ်ကဒါက့ၤန့ၣ် တဲတကဲလၢၤဘၣ်. တၢ်ခံနံၣ်အတီၢ်ပူၤအံၤန့ၣ် ယခိၣ်ချံယိၤသးလၢယဟးပယီၤအံၤန့ၣ် မ့ၢ်ဒၣ်ဟဲဒၣ်ထံဖိကီၢ်ဖိလီၤ. တဟဲလၢတၢ်လီၢ်နီတတီၤဘၣ်. ဆူပ KNU တၢ်ကရၢကရိဝဲဒၣ်တဟဲနီတမံၤဘၣ်. ဆူပ KNDO တၢ်ကရၢကရိဖိသ့ၣ်တဟဲနီတမံၤဘၣ်. ယမူဒၣ်ထံဖိကီၢ် လၢနတၢ်ဂဲၤဆၢထၢၣ်ဝဲန့ၣ်တဲဟီန့ၣ် ကလၢနဂဲၤဆၢထၢၣ်ဒီးနဒၢးတၢ်ဝဲန့ၣ် တၢ်တိစၢၤမၤစၢၤလၢ KNU တၢ်ကရၢကရိဒီးတဟဲဘၣ်. တၢ်တိစၢၤမၤစၢၤလၢ KNDO အတၢ်ကရၢကရိအခိၣ်အနၢ်ဒီးတဆီၣ်ထွဲမၤစၢၤနၤဘၣ်ဒီး မ့မ့ၢ်ယယါန့ၣ်ဃီ သုးခိၣ်ကၠီၤထိ ယအဲၣ်ဒိးသံကွၢ်နၤလၢ နၤဒီးယၤန့ၣ် အဝဲန့ၣ် ယတဲသကိးဘၣ်တၢ်ဒီးနၤ ယမ့ၢ်ယအဲၣ်ဒိးလၢ ပအဲၣ်ဒိးလၢနဖီၣ်လီၤစုဒီးသုးခိၣ်အဲၣ်ခွံ ဘၣ်မနုၤဃိလၢနတမၤဘၣ်လဲၣ်. ခီဖျိလၢနတမၤဘၣ်အဃိန့ၣ် လၢပတၢ်နၢ်ပၢၢ်ဃီန့ၣ် နပာ်ဂံၢ်ပာ်ဘါဝဲဒၣ်နခိၣ်နနၢ် KNU အခိၣ်အနၢ်ဒီး KNDO အခိၣ်အနၢ် လၢအခီပညီကအိၣ်လၢနလီၢ်ခံ မ့မ့ၢ်ဒ်န့ၣ်သၢပျၢၤဃီဒီးခဲခဲအံၤဃီဒီး နတတဲလၢတဆီၣ်ထွဲနၤဘၣ်ဒီး နက့ၤပဲာ်အၢပဲာ်သီ နက့ၤဃုထံၣ်က့ၤလၢသုးခိၣ်အဲၣ်ခွံအတၢ်ကမၣ်ဃီန့ၣ် အခီပညီဒ်လဲၣ်. ဘၣ်မနုၤဃီန့ၣ် လၢယတၢ်ထံၣ်ဃီန့ၣ် အဝဲ ဘၣ်မနုၤဃိလၢနဖီၣ်လီၤစုဒီးအီၤဘၣ်လဲၣ်. နမ့ၢ်ဖီၣ်လီၤစုဒီးအီၤဒီး အဝဲအၢၣ်လီၤပာ်ပနီၣ်နၤလၢနမ့ၢ်သုးရ့ၣ်သုးဒ့ ဒီးအဖီၣ်လီၤစုမၤသကိးဒီးအီၤဒီး တၢ်သုးဒ့လၢအဂၤ သုးရ့ၣ်လၢအဂၤ ဆှၢလီၤန့ၢ်ဝဲလၢနအိၣ်ဂီၢ်မ့ၢ်တဆှၢလီၤဘၣ်န့ၣ် အဝဲနတဲနသူတၢ်ကတိၤဝဲန့ၣ်အဘၣ်မး ပအိၣ်လၢနလီၢ်ခံ ပတအိၣ်ဃူသုးခိၣ်အဲၣ်ခွံဘၣ် ပတအိၣ်ဃူနၤဘၣ်. တၢ်မ့ၢ်ဘၣ်ပကတဲလၢၤဘၣ်လီၤ. ခီဖျိလၢနတဖီၣ်လီၤစုဒီးအီၤဘၣ်အဃိဒီး နမ့ၢ်မတၤအပှၤမတၤအပှၤအဃိဒီး ခီဖျိလၢ တၢ်လီၤတံၢ်လီၤမံ တၢ်ပာ်ပနီၣ်တအိၣ်ဘၣ်အဃိဒီး ကျိၣ်စ့န့ၣ် အဝဲသူဒၣ်ဝဲလၢအဝဲပှၤလၢဘၣ်ထွဲဒီးအီၤသ့ၣ်တဖၣ်အဒ်န့ၣ် အဃိန့ၣ် လၢတၢ်ဂ့ၢ်ဝဲန့ၣ်တခါအဃိန့ၣ်န့ၣ် နမ့ၢ်အဲၣ်ဒိးလၢသုးခိၣ်အဲၣ်ခွံက အဝဲ ခီပညီဂၤဒ်သိးဒီးကတိစၢၤမၤစၢၤနၤ နကဒိးန့ၢ်ဘၣ်တၢ်မၤစၢၤဒ်သိးသိးန့ၣ် နဘၣ်ဖီၣ်လီၤစုမၤသကိးဒီးအီၤ နအိၣ်လၢအပတီၢ်ဖဲလဲၣ် နအဲၣ်ဒိးဃ့ထီၣ်တီခိၣ်ရိၣ်မဲလၢသုးရ့ၣ်တရ့ၣ်အပတီၢ်ဧါ သုးရ့ၣ်ခိၣ်ဧါ နအဲၣ်ဒိးဃ့ထီၣ်တီခိၣ်ရိၣ်မဲလၢအဝဲန့ၣ် သုးဒ့ဧါ န့ၣ် နပာ်ဖျါဒီးနဃ့ထီၣ်သ့လီၤဝဲန့ၣ် ဒ်သိးဒီးဖီၣ်လီၤစုမၤသကိး အါန့ၢ်မးနသူတၢ်ကတိၤလၢမ့ၢ်တဲသးက ပကမၤသကိးတဂၤလၢအသနၢၣ်သနၢၣ်ဒီး ပကမၤသကိးဃူဃူဖိးဖိးန့ၣ် အဘၣ်မးဝဲန့ၣ် ကဲပကကနၣ်ကဒုၣ်ဒၣ်က့ၤ မ့ၢ်ဘၣ်ကွၢ်ဒီး ယဃ့ဝံသးစူၤပှၤဒိကနၣ်တၢ်ဖိလီၤ အခီပညီမ့ၢ်ကထီတစဲးဖိမး ကထီတစဲးဖိန့ၣ် ဝံသးစူၤဒိကနၣ်ဒုးကဒုၣ် နမ့ၢ်လံၣ်အီၤလီၢ်ထံဖိကီၢ်ဖိဒီး နနီၢ်ကစၢ် မၤကမၣ်တၢ်ကဘၣ်ဘျီဘျီအါအံၤ သုးခိၣ်စီၤပီလးဧၢ, နကမျၢ်တၢ်တဘျီ နကဲအုၣ်ဒီးနဟးထီၣ်က့ၤ နကဲအံၤ ဘၣ်ဃးလၢသူၣ်ဂ့ၤသးကျိၤ ပဲာ်ထီသဝီ ဘၣ်ဃးဒီးတၢ်ဂ့ၢ်တခါတတဲဘၣ်တသ့ဘၣ် ဘၣ်ဃးဒီး တဲဝဲဒၣ်သုးခိၣ်စီၤကီၤလၤဧၢ တဲဝဲဒၣ် နတမျၢ်တၢ်တဘျီလံ အခီပညီအဲၣ်ဒိးတဲဝဲဒၣ်သုးခိၣ်အဲၣ်ခွံန့ၣ်တမျၢ်လီၤ တမျၢ်တၢ်တဘျီလံ ယအဲၣ်ဒိးတဲ ကါအံၤတစဲးဖိ သုးခိၣ်ကၠီၤတိၤ ယဘၣ်သးလၢ ဒ်သုမ့ၢ်ဝဲဒၣ်ခိၣ်နၢ်အသိးန့ၣ် ယဘၣ်သးလၢသုထံၣ်တၢ်ယံာ်ယံာ်ဒီးဆိကမိၣ်တၢ်ယီၤယီၤတစဲးဖိ ဘၣ်မနုၤအဃိလၢသုးခိၣ်အဲၣ်ခွံန့ၣ် ဘၣ်ကဲထီၣ်တမျၢ်လဲၣ်အဃိန့ၣ် တၢ်ကဲထီၣ်သးလၢအဟီၣ်ကဝီၤပူၤ လၢတၢ်ကဲထီၣ်သးလၢပျဲၢ်ဒီးခိၣ်နၢ်သ့ၣ်တဖၣ်အဘၢၣ်စၢၤန့ၣ် ခိၣ်နၢ်သ့ၣ်တဖၣ်အဃိန့ၣ် အတၢ်လီၤတိၢ်လီၤကၢ်ဒီးအတၢ်ဂံၢ်စၢ်ဘါစၢ် ခိၣ်နၢ်တက့ၤထံၣ်က့ၤဘၣ် ခိၣ်နၢ်တဃုဃိထံၣ်က့ၤတၢ်မ့ၢ်တၢ်တီဒီးတၢ်လီၤတံၢ်လီၤဆဲးဘၣ်အဃိန့ၣ် တၢ်ဝံတၢ်ယိးခဲလၢာ်ခဲဆ့ တၢ်သရူးတၢ်ကမၣ်ခဲလၢာ်ခဲဆ့န့ၣ် က့ၤအးလီၤဝဲဒၣ်လၢပှၤတဂၤအအိၣ်န့ၣ်ဒီး ပှၤတဂၤန့ၣ်ဘၣ်ဝံဝဲခဲလၢာ်ခဲဆ့အဃိ လၢတၢ်တမ့ၢ်တတီဘၣ်အဖီခိၣ်အဃိန့ၣ်န့ၣ် တၢ်ဒိးတန့ၢ်ခီၣ်တကဲဘၣ်သ့ၣ်တဖၣ်အံၤ ဘၣ်အိၣ်ဒီးအဃိဒီး သုးခိၣ်အဲၣ်ခွံန့ၣ် အခီပညီန့ၣ် ဆိကမိၣ်နာ်က့တထူလၢၤဘၣ်. တၢ်အိၣ်မူကွၢ်ဖဲတၢ်ကဘၣ်မၤသးလီၤ. တၢ်လၢအတကြၢးဘၣ်သ့ၣ်တဖၣ်န့ၣ် မၤဘၣ်ဝဲ, ကဲဘၣ်ကဲထီၣ်တမျၢ်န့ၣ် လၢတၢ်ဂ့ၢ်ဝဲန့ၣ်, တၢ်ဂ့ၢ်ဝဲန့ၣ်, လၢတၢ်န့ၣ်အဃိဒီး တၢ်တူၢ်ဘၣ်ခီၣ်ဘၣ်လၢ ဒ်သိးနတူၢ်ဘၣ်ခဲခဲအံၤန့ၣ် လၢတမ့ၢ်တတီဘၣ်န့ၣ် အနီၢ်ကီၢ်န့ၣ် တမ့ၢ်ဟဲသးလၢသုးခိၣ်အဲၣ်ခွံဘၣ်, ကဟဲသးလၢနခိၣ်နနၢ်သ့ၣ်တဖၣ်န့ၣ် အကျါအါဒၣ်တက့ၢ်ဃီ. အဃိန့ၣ် က့ၤကွၢ်ထံကွၢ်ဆးက့ၤလၢန့ၣ် ဝံၤမးဒီး ဟဲဆဲးကျၢဆဲးကျိးဒီးပှၤဒီး ပကဖီၣ်လီၤစုမၤသကိး တၢ်လိၣ်ဖဲလဲၣ်, တၢ်လီၤတီၤလိၤကၢ်အိၣ်ဖဲလဲၣ်, တၢ်ဂံၢ်ဆူၣ်အိၣ်ဖဲလဲၣ်, တၢ်ဂံၢ်စၢ်အိၣ်ဖဲလဲၣ်, ပကဃုသကိးတၢ်စၢၤဒီး ပကဖီၣ်လီၤစုမၤသကိး, ကဲပကဆဲးကနၣ်က့ၤဆူညါကကဒုလီၤ. အဝဲန့ၣ်နၢၤလီၤက့ၤမၤသကိးအံၤတၢ်လၢ တၢ်ကရၢကရိအပူၤဒီး ပလုၢ်အီၣ်လီၢ်အံၤဒီးပူၤအပူၤ, ပတဲလၢ တၢ်စၢၤဟီၣ်ကဝီၤလၢအိၣ်ဒီးသ့ၣ်တဖၣ်န့ၣ် မ့ၢ်နပှၤခဲလၢာ်, တၢ်ဆီၣ်ထွဲမၤစၢၤလၢဟဲလၢ ထံဖိကီၢ်ဖိဆူတအိၣ်သ့ၣ်တဖၣ်န့ၣ် နတဲလၢနဆှၢလီၤဆူ ယဲမ့ၢ်ယတထံၣ်ဒံးဘၣ်န့ၣ် ဟ့ၣ်လီၤယတၢ်လၢ ယသူကသ့အဂီၢ် ယတထံၣ်တၢ်နီတမံၤဒံးဘၣ်. ကျိတခိၣ်ယတထံၣ်ဒံးဘၣ်. စ့တပၤယတထံၣ်ဒံးဘၣ်. ကျိချံ ကျိချံကအိၣ်တတိၢ်ဘၣ်ယတထံၣ်ဒံးဘၣ်. နဘၣ်ဆါလီၤအီၤအံၤမံၤ လၢတၢ်ကလီကလီပူၤတက့ၢ်. ယဲနာ်က့ဒီးယတမ့ၢ်ပှၤဖိသၣ်လၢၤဘၣ်. ယမၤတၢ်ပၢၢ်ဆၢ စးထီၣ်လၢ 1997 တ့ဝံၤ တၢ်ပၢၢ်ဆၢအတၢ်လဲၤကျဲယသ့ၣ်ညါလီၤ. မ့မ့ၢ်တၢ်တခါဝဲန့ၣ် ဒ်သိးဒီးသုးခိၣ်အဲၣ်ခွံဆါလီၤအီၤ နမ့ၢ်လၢဆှၢလီၤန့ၢ်နၤကျိ ဆှၢလီၤန့ၢ်နၤကျိချံ ဆှၢလီၤန့ၢ်နၤတၢ်သုးတၢ်ပီးတၢ်လီဃီဒီး အဝဲန့ၣ်တခါဒီးယတသ့ၣ်ညါထွဲဘၣ်. မ့ၢ်အခီပညီ မ့ၢ်တဲဘၣ်ဖုးဝဲဒီးကမျၢၢ်ဒီး လၢတၢ်ဖိတၢ်လံၤခီမ့ၢ်တတုၤလီၤလၢနအိၣ်ဘၣ်န့ၣ်ဒီး အဝဲန့ၣ်ဒီး အဝဲအတၢ်လီၤတိၢ်လီၤကးဖဲန့ၣ်ကအိၣ် ဒီးကဘၣ်က့ၤဘှီဘၣ်မၤဂ့ၤဒီးကဝဲအိၣ်စ့ၢ်ကီးဖဲန့ၣ် ဒီးလၢအမ့ၢ်တဘၣ်ဘၣ် ယတဲလၢတဘၣ်ဘၣ်လီၤ, အမ့ၢ်ဘၣ်ယတဲလၢဘၣ်လီၤ. ကဲ ပကလဲၤလၢညါဒီး ပကကနၣ်ကတုာ်က့ၤ. တၢ်ပၢၢ်ဆၢအပူၤသ့ၣ်တဖၣ်န့ၣ် ယသ့ၣ်ညါလီၤ. ပဘၣ်လုၢ်အီၣ်ဘၣ်လီလိာ်သးန့ၣ် တမ့ၢ်တၢ်လၢအဖီၣ်မုၢ်လၢ်တၢ်ဖဲစးဘၣ်. တဟါညါအံၤ ယပာ်ဖျါထီၣ်ယဲ တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ သုးခိၣ်စီၤကီလါ သုးခိၣ်စီၤအဲၣ်ကွံ အတၢ်ပာ်ဖျါထီၣ်ဝဲ တၢ်တၢၤဟီၣ်ကဝီၤပူၤမ့ၢ်ဒီးသးပှၢ်သ့ၣ်တဖၣ် ယတလဲၤဆူ သုးခိၣ်ကီလါတၢ်ကရၢကရိနီတဘျီဘၣ်. ယလဲၤတၢ်ဒ်ဒီး KNDO အတၢ်ပာ်ပနီၣ်လၢ အ policy လၢအစးထီၣ်ဝဲလၢအသူၣ်ထီၣ်သးခီထဲလီၤ အခီပညီလီၤ. ယတမၤဟးဂီၤ ယတၢ်သိၣ်တၢ်သီ ယ KNU အတၢ်သိၣ်တၢ်သီ အကရၢကရိထဲလီၤ. ယတထီၣ် ကဝဲဒၣ် တဲဝဲဒၣ်န့ၣ် သုးခိၣ်ကၠီၣ်ထိတဲဝဲန့ၣ် အတၢ်ဖဲအံၤတခါန့ၣ် ယအဲၣ်ဒိးဘှီဘၣ်က့ၤအီၤတစဲးဖိန့ၣ် အတၢ်လီၤတိၢ်လီၤကးဖဲအိၣ်တဘျုးခါညါဖဲအံၤန့ၣ် တဲဝဲဒၣ် ကးလၢသးဂဲၤဆၢထၢၣ် သးတလဲၤဘၣ်လၢအဝဲန့ၣ် သုးခိၣ်အဲၣ်ခွံအတၢ်ကရၢကရိအပူၤနီတဘျီဘျီဘၣ်, သးကဂဲၤဆၢထၢၣ်ဒီးလၢ KNDO အတၢ်ဘျၢဒီး KNU အတၢ်သိၣ်တၢ်သီလၢ ပာ်လီၤ န့ၢ်ပှၤ လၢပတဲသးခိၣ်နၢ်သ့ၣ်တဖၣ်ကဘၣ်လူၤပိာ်ဒီးမၤထွဲဝဲအဂီၢ်လီၤန့ၣ် အဲၣ်ဒိးတဲဝဲဒ်န့ၣ်. မ့မ့ၢ်ယန့ၣ်န့ၣ် ယအဲၣ်ဒိးသံကွၢ်သုးခိၣ်ကၠီၣ်ထိတဘီဒ်အံၤ, မ့မ့ၢ်ယန့ၣ်န့ၣ် လၢ KNU တၢ်ဘျၢအတၢ်သိၣ်တၢ်သီအ policy လၢပာ်လီၤဝဲဒၣ်န့ၣ် ယကသံကွၢ်သုးခိၣ်ကၠီၣ်ထိတၢ်အိၣ်ဝဲဒၣ် တၢ်ယဲၢ်ခါ, တၢ်ယဲၢ်ခါန့ၣ် တၢ်တၢတခါန့ၣ် KNU တၢ်ဘျၢန့ၣ် ကဘၣ်ကျဲးစၢးတၢ်လၢဒုၣ်ဒါအဂီၢ် တုၤလၢန့ၢ်ဘၣ်တၢ်လၤကပီၤန့ၢ်ဘၣ်ဘှဲးတစုဧါ. ယအဲၣ်ဒိးသံကွၢ်သုးခိၣ်ကၠီၣ်ထိန့ၣ် KNDO ဒီး KNU န့ၣ် အဝဲအခီပညီမ့ၢ်ဒၣ်တၢ်တခါဃီလီၤ. KNDO န့ၣ် အိၣ်လၢ KNU အတၢ်ဘျၢအဖီလာ် အတၢ်သိၣ်တၢ်သီအဖီလာ် တၢ်ဖီၣ်ပျံၤဖီလာ်. လၢတၢ်န့ၣ်အဃိန့ၣ် KNU အတၢ်ဘျၢန့ၣ် KNU အခိၣ်အနၢ်န့ၣ် ကဘၣ်ဂုာ်ကျဲးစၢးဝဲတုၤဒၣ်လဲာ်လၢန့ၢ်ဘၣ်တၢ်လၤကပီၤလၢဒုၣ်ဒါအအိၣ်ဧါန့ၣ် KNU အတၢ်ဘျၢန့ၣ်အိၣ်ဒ်န့ၣ်ဧါ. သုးခိၣ်ကၠီၣ်ထိန့ၣ်က့ၤကွၢ်ထံက့ၤတစဲးဖိ. ခီဖျိလၢခိၣ်နၢ်သ့ၣ်တဖၣ်န့ၣ် ဒုၣ်ဒါသူအီၤ ဒီးမၤန့ၢ်ဒုၣ်ဒါအတၢ်မၤဒီး အတၢ်ထီၣ်နါ အတၢ်ကဲဘျုးကဲဖှိၣ်လၢအိၣ်ဒုၣ်ဒါအဂီၢ်အါအဃိန့ၣ်န့ၣ် သုးက့နွံဘ့ၣ်န့ၣ် ဒုၣ်ဒါပၢဘၣ်ဒၣ်က့ၤလၢာ်လံမ့ၢ်ဘၣ်တဲန့ၣ် ဒုၣ်ဒါဆီလီၤအတၢ်ပၢတၢ်ပြး ဒုၣ်ဒါဆီလီၤအသုးကလၢၤ ဒုၣ်ဒါထီၣ်ဒိၣ်ဘျၢတဘျီဃီဒီး အဝဲန့ၣ် ဟီၣ်ကဝီၤတၢ်ဒိၣ်စိလၢ ကမျၢၢ်ရၤလီၤသးဒၣ်ရၤဝဲန့ၣ် ခီဖျိလၢခိၣ်နၢ်သ့ၣ်တဖၣ်န့ၣ် KNU အခိၣ်အနၢ်န့ၣ် ဂုာ်ကျဲးစၢးတၢ်လၢပယီၤသုးမီၤစိရိၤဒုၣ်ဒါအဂီၢ်ဖျဲးအဃိန့ၣ် န့ၢ်ဘၣ်တၢ်လၤတၢ်ကပီၤ KNU တၢ်ဘျၢန့ၣ်အိၣ်ဒ်န့ၣ်ဧါ တၢတခါ တၢ်ခံခါတခါခီန့ၣ် KNU အတၢ်ဘျၢန့ၣ် ကဘၣ်ကျဲးစၢးဝဲဒၣ်လၢ ကညီအသုးမုၢ်ဒိၣ်န့ၣ် ကဘၣ်ကဲထီၣ်က့ၤဝဲဒၣ်ပယီၤသုးတဖုဃီ, ဒီးကဘၣ်ဘှီဘၣ်ဃးလိာ်က့ၤဝဲဒၣ် ကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ်လၢအဒါလီၤဝဲန့ၣ် KNU အတၢ်ဘျုးန့ၣ်အိၣ်ဒ်န့ၣ်ဧါ, သုးခိၣ်ကၠီၣ်ထိ ယအဲၣ်ဒိးသံကွၢ်နတစဲးဖိ, နတဲနလဲၤဒ်သိးဒီး KNU, KNDO, KNU အတၢ်ဘျုး အတၢ်သိၣ်တၢ်သီအ policy လၢဒါလီၤန့ၢ်နၤအသိးန့ၣ်လီၤ. မ့မ့ၢ်ယၤန့ၣ်ခီ တၢ်ဘျုးဝဲန့ၣ်န့ၣ် လၢကညီသုးမုၢ်ဒိၣ်ကဘၣ်ကဲထီၣ်က့ၤဝဲဒၣ်ပယီၤသုးတဖုဃီဒီး ကဘၣ်ဘှီဘၣ်က့ၤဝဲဒၣ် ကီၢ်ခိၣ်စီၤဘးအူကၠံတၢ်ကတိၤလွံၢ်ထံၣ်န့ၣ် အဝဲန့ၣ် KNU အခိၣ်အနၢ် အကီၢ်ခိၣ်ကျၢၢ်ခံလၢအမ့ၢ်ဝဲဒၣ်ဖုကွဲၤထူဝ့န့ၣ် အနီၢ်ကစၢ်ဒၣ်ဝဲတဲဝဲ ကဘှီဘၣ်က့ၤဝဲဒၣ်စီၤဘးအူကၠံအတၢ်ကတိၤလွံၢ်ထံၣ်ဝဲန့ၣ် KNU တၢ်ဘျုးန့ၣ်အိၣ်ဒ်န့ၣ်ဧါ. ဒီးပကလဲၤလၢအသီတခါဒီး KNU တၢ်ဘျုးန့ၣ် ပှၤလၢအမ့ၢ်မၤလၢပှဲၤအမူအဒါန့ၣ် သိၣ်ဒူမ့ၢ်ဂ့ၤ ခိၣ်နၢ်မ့ၢ်ဂ့ၤန့ၣ် တၢ်ကဘၣ်ဖီၣ်ဆှၢလီၤန့ၢ်က့ၤလၢဒုၣ်ဒါအအိၣ်ဒီး တၢ်ကဘၣ်မၤသံကွံာ်ဒီးတၢ်ကဘၣ်ထုးထီၣ်ကွံာ်လၢအလီၢ်အလၤအမူဒါပူၤန့ၣ် အိၣ်ဧါ, KNU တၢ်ဘျုးအိၣ်ဒ်န့ၣ်ဧါ. ပှၤတဂၤလၢ်လၢမ့ၢ်မၤလၢပှဲၤအမူအဒါန့ၣ် မ့ၢ်မၤသံဒုၣ်ဒါမ့ၢ်ဂ့ၤ, မ့ၢ်ထီၣ်န့ၢ်တၢ်လီၢ်မ့ၢ်ဂ့ၤန့ၣ် အဝဲန့ၣ်ပှၤကဘၣ်ထုးထီၣ်ကွံာ်လၢအလီၢ်အလၤလၢမူဒါပူၤ, ပှၤကဘၣ်ပာ်ပျီဝဲအလီၢ်အကျဲ, ပှၤကဘၣ်ဖီၣ်ဆှၢလီၤန့ၢ်က့ၤလၢဒုၣ်ဒါအအိၣ်န့ၣ်န့ၣ် KNU တၢ်သိၣ်တၢ်သီအတၢ်ဘျုးန့ၣ်အိၣ်ဒ်န့ၣ်ဧါ. ဒီးပကလဲၤဒီးလၢတၢ်ဂ့ၢ်လွံၢ်ခါတခါဒီး ဘၣ်မနုၤဃိလၢယဘၣ်တဲဒ်န့ၣ်လဲၣ်န့ၣ် ပမ့ၢ်က့ၤကွၢ်ကဒါက့ၤလၢ အဝဲန့ၣ် လၢဖုဆွဲအပှၤ လၢအလဲၤဘိးဒဲ လၢပှၤဖိသၣ်ခံဂၤလၢလဲၤခးပယီၤသံခံဂၤဝံၤဒီး ဒိးတ့ၢ်ဝဲဒီးဘိဒီးပယီၤဘၣ်အါထီၣ်က့ၤဒီးလွံၢ်ဂၤန့ၣ် အခိၣ်နူာ်ဂ့ၤဝဲန့ၣ် ဖးဖျဲးဖိသၣ်ခံဂၤဝဲန့ၣ် ခိၣ်နၢ်တသူၣ်ခုသးခုဘၣ် တဟ့ၣ်ထီၣ်ဝဲလီၤလးဘၣ် လၢဖီၣ်န့ၢ်က့ၤဝဲဒၣ် က့ၤဆှၢလီၤန့ၢ်က့ၤဝဲလၢဒုၣ်ဒါအအိၣ်ဂီၢ်, သုးခိၣ်ကၠီၣ်ထိ ယအဲၣ်ဒိးသံကွၢ်နၤ မ့ၢ်ဘၣ်မၤဖဲနဖိသၢပျၢၤန့ၣ် နကတူၢ်ဘၣ်ဒ်လဲၣ်နၤတခါန့ၣ် နမၤဘၣ်ဂ့ၤတဘၢဘၢညါဒီး ကြၢးလၢနန့ၢ်ဘၣ်မူဒါ နဂ့ၢ်န့ၢ်ဘၣ်လီၤလးဒီး ကြၢးပာ်လုၢ်ပာ်ပှ့ၤဟ့ၣ်လၤဟ့ၣ်ကပီၤနၤဝဲဒီး ပှၤလူၤဖီၣ်န့ၢ်က့ၤ ပှၤဆှၢလီၤန့ၢ်က့ၤလၢဒုၣ်ဒါအအိၣ်ဂီၢ်ဒီး အဝဲသ့ၣ်ဖိသၣ်ခံဂၤန့ၣ် ဃ့ကညးဝဲဒံး ဃ့ကညးဒ်ဝဲ ဝံသးစူၤလီၤဆှၢလီၤပှၤလၢဒုၣ်ဒါအအိၣ်တဂ့ၤ, ဆှၢလီၤန့ၢ်က့ၤပှၤလၢပယီၤသုးအိၣ်တဂ့ၤ, ပခိၣ်ပနၢ်မ့ၢ်မၤသံပှၤကမၤသံဒၣ်ဝဲ ဝံသးစူၤလီၤဆှၢလီၤန့ၢ်ပှၤလၢ ဆှၢလီၤက့ၤပှၤလၢဒုၣ်ဒါအအိၣ်တဂ့ၤန့ၣ် ဃ့ကညးဝဲတဘၢဘၢညါနာ်က့န့ၣ် ပှၤဖီၣ်ဆှၢလီၤတဒီလီၤ. သုးခိၣ်ကၠီၣ်ထိ အဝဲန့ၣ် န KNU န KNDO အတၢ်ဘျုးအတၢ်သိၣ်တၢ်သီန့ၣ် ဒါလီၤန့ၢ်သုဒ်န့ၣ်ဧါ, တမ့ၢ်ဒ်န့ၣ်ဘၣ် က့ၤကွၢ်ထံကွၢ်ဆးဒၣ်က့ၤ, ဒီးပကလဲၤကဒီးလၢအသီတခါဒီး နီၣ်ဂံၢ်ယဲၢ်န့ၣ် ပလဲၤတုၤလၢနီၣ်ဂံၢ်လွံၢ်လံ နီၣ်ဂံၢ်ယဲၢ်န့ၣ် KNU တၢ်ဘျုး, KNU အတၢ်ဘျုး, တၢ်ကဘၣ်လဲၤထံၣ်လိာ်ခူသူၣ်သးဒီးဒုၣ်ဒါဖဲအသး ထုးယံာ်တၢ်ဆၢကတီၢ် သုတမၤတၢ်ဃုထၢနီတဘျီဘျီလၢတဂ့ၤန့ၣ် KNU တၢ်သိၣ်တၢ်သီအတၢ်ဘျုးအိၣ်ဒ်န့ၣ်ဧါ, သုးခိၣ်ကၠီၣ်ထိ က့ၤကွၢ်ထံကွၢ်ဆးတက့ၢ်. တၢ်တခါအံၤန့ၣ် အဝဲန့ၣ်န့ၣ် ယဘၣ်သးဟ့ၣ်အါထီၣ်နၤ အဝဲဒၣ် တၢ်ဆိကမိၣ်ယီၢ်ထီၣ်လၢတကဲးဖိ, ခိၣ်နၢ်သ့ၣ်တဖၣ်အံၤန့ၣ် မၤသကိးဒီးဒုၣ်ဒါလၢာ်လံန့ၣ် သူအီၤခူသူၣ်န့ၢ်သု ဒ်သိးဒီးသုမ့ၢ်သံနာ်က့ တဘၣ်ဃးဒီးလိာ်သးဒီးသုဘၣ်. ဒ်သိးဒီး အဝဲသ့ၣ်အိၣ်မူဝဲကသ့ အဝဲသ့ၣ်အတၢ်ဖံးတၢ်မၤအမုၢ်ကျိၤဝဲၤကွာ် ကအိၣ်ဂၢၢ်ဆိးကျၢၤအဂီၢ်န့ၣ် ကန့ၢ်န့ၢ်ဝဲတၢ်မၤကဒါမဲာ်တကဲးဖိလၢထံၣ်ဘၣ် ပပှၤ KNDO န့ၣ် မၤဒၢးတၢ်လီၤ. ထံၣ်ဘၣ် KNLA န့ၣ် ဒၢးတၢ်လီၤ. KNDO လၢအဒၢးတၢ်ဒီး KNLA လၢအဒၢးတၢ်န့ၣ် အိၣ်ပှဲၤဂၤလဲၣ်. အိၣ်ပှဲၤဂၤလဲၣ် သုးက့လွံၢ်ဟီၣ်ကဝီၤပူၤန့ၣ် က့ၤကွၢ်ထံကွၢ်ဆးက့ၤယါ. အဃိန့ၣ် တၢ်မၤကဒါမဲာ်တကဲးဖိဖဲဒၣ်အဝဲပှၤ ကမျၢၢ်သုနၢ်သုတပၢၢ်တဂ့ၤဒီး ကမျၢၢ်သုတထံၣ်အဝဲသ့ၣ်ရှဲရှဲလၢပှၤသ့ၣ်တဖၣ်အံၤမၤဒုၣ်ဒါတၢ်မၤဘၣ်န့ၣ် ပှၤသူအီၤခူသူၣ်သုန့ၣ် ပလီၢ်သူၣ်ပလီၢ်သး လၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် လၢတကတီၢ်ညါအံၤ ဘၣ်ဃးဒီးနတၢ်ပဲာ်အၢပဲာ်သီဝဲဒၣ်သုးခိၣ်အဲၣ်ခွံန့ၣ် အဝဲန့ၣ် ခီဖျိလၢ အတၢ်ဂံၢ်စၢ်ဘါစၢ်အိၣ် အတၢ်လီၤတူာ်လီၤကာ်အိၣ်အဃိန့ၣ်န့ၣ် ယဟဲထီၣ်ကတိၤဒီးခီၣ်ဆၢက့ၤနၤတဆံးတက့ၢ်ဖိလီၤ. ယဘၣ်လုၢ်ဘၣ်ပှ့ၤနၤ, နဲနာ်က့ မုၢ်နံၤခါဆူညါန့ၣ် ယဃ့ကညးလၢပကဘၣ်လုၢ်ဘၣ်ပှ့ၤလိာ်သး, တၢ်ဂံၢ်ဆူၣ်အိၣ်ဒ် တၢ်ဂံၢ်စၢ်ဘါစၢ်အိၣ်ဒ် လဲၤလိာ်ဘၣ်တၢ်တိစၢၤမၤစၢၤတၢ်လၢကျဲဒ်လဲၣ်ဒ်လဲၣ် ပကဖီၣ်လီၤစုမၤသကိး, နာ်က့တၢ်လၢနဘၣ်နၢ်ပၢၢ်တမံၤဂီၢ်န့ၣ်န့ၣ် NCA ပှၤသ့ၣ်တဖၣ်န့ၣ်န့ၣ် အဒူၣ်ဖိထၢဖိ အတံၤဖိသကိးဖိလၢ ဘၣ်ထွဲဘၣ်ဃးဘၣ်ဘျးဘျးကဲလီၤက့ၤသးတကထၢဝံၤတကထၢန့ၣ် အိၣ်ဒီဒူၣ်န့ၣ် ဂီၤစုဂီၤခီၣ်လၢသုကဆိးသုကတ့ၢ်န့ၣ် သုမ့မ့ၢ်ခိၣ်နၢ်လၢအိၣ်ဒီးအကံၢ်အစီန့ၣ် တၢ်အိၣ်သးတခါအံၤမၤသးဒ်လဲၣ် မ့ၢ်မနုၤလဲၣ် အသူအဝါန့ၣ် ယကြၢးလၢ ယဘၣ်သးလၢသုပဲာ်ထံနီၤဖးဘၣ်တဘျီဃီတဘျီဃီ လၢတၢ်န့ၣ်အဃိဒီး လၢတကတီၢ်ညါအံၤန့ၣ် ကမျၢၢ်ပှၤဒိကနၣ်တၢ်ဖိ ကိးဂၤဒဲးလၢခံကတၢၢ်ယအဲၣ်ဒိးတဲယၤအံၤလီၤ. အဝဲတၢ်ဆၢကတီၢ်လဲၤဖးအါလံ ကွၢ်ယၤ 34 မံးနံးလၢယတအဲၣ်ဒိးတဲထီလၢၤဘၣ်နာ်က့ဃီဒီး အဝဲန့ၣ်ယတလဲၤလၢတၢ် comment ဒံးဘၣ်. နမ့ၢ်လဲၤလၢတၢ် comment န့ၣ် နကထံၣ်ဘၣ်က့ၤဖဲန့ၣ် ကမျၢၢ်သ့ၣ်တဖၣ်အတၢ်ပာ်ဖျါဖဲန့ၣ်ဒီဒူၣ် လၢတၢ်န့ၣ်အဃိဒီး လၢတကတီၢ်ညါယအဲၣ်ဒိးမၤကတၢၢ်ယတၢ်တဲသကိး ဒီးယတၢ် debate ခီၣ်ဆၢကသုးခိၣ်ကၠီၣ်ထိတဘျီညါအံၤ ပှဲၤဝံၤလီၤ. ယွၤကဆိၣ်ဂ့ၤပှၤလၢအကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး, တၢ်ဘျုး.